ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 22 သီ 2022 ဒီးပကမၤလိသကိး လံာ်လွံၢ်မိၤၡ့ အဆၢဒိၣ် 10 အဆၢဖိ 1 တုၤလၢ 36 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးနၤဒိၣ်မးလၢနဆှၢပှၤတနံၤဘၣ်တနံၤ တသီဘၣ်တသီလၢပတၢ်မၤလိကစၢ်ယွၤအကလုၢ်ကထါ, ပတလီၤဘှံးလီၤဘှါဘၣ်, ပန့ၢ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢကစၢ်ဒီးတၢ်ဘျုးလီၤ. ကတီၢ်နၣ်ရံၣ်ခဲအံၤ ပကတဲာ်ကတီၤပသး, ကွၢ်လီၤပှၤ ဆိၣ်ဂ့ၤက့ၤပှၤတဂၤလၢပလီၢ်ပကျဲပအိၣ်ဆိး, ပသနၢၣ်ဒၣ်ဝဲစုာ်စုာ် လၢထံလီၢ်ကီၢ်ပူၤ ထံဆၢကီၢ်ဆၢထံဂုၤကီၢ်ဂၤခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိဒီးပှၤကလုာ်ပှၤကညီ, ပကလဲၤတၢ်လၢကစၢ်ယွၤအကျဲမ့ၢ်ကျဲတီဒီး ပကမ့ၢ်ပှၤတကလုာ်လၢအမၤလၤကပီၤနၤခဲလၢာ်ခဲဆ့, တၢ်ကီတၢ်ခဲအကတီၢ်မ့ၢ် တၢ်ဘီၣ်ဘၣ်ညီအကတီၢ်မ့ၢ်ဂ့ၤ, မဲာ်ထံမဲာ်နိအကတီၢ်မ့ၢ် တၢ်သူၣ်ခုသးခု ပကအိၣ်လၢယွၤအလၤကပီၤအဂီၢ်လၢာ်လၢာ်ဆ့ဆ့, ဒီးကမ့ၢ်ပတၢ်ဖံးတၢ်မၤ ပအိၣ်ဆိးအလီၢ်ကစၢ်ယွၤကဆှၢပှၤ, ဒီးကစၢ်က နဲၣ်လိပှၤသိၣ်လိပှၤဒီး ပကလဲၤတၢ်လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအကျဲကိးဒံကိးဂၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လွံၢ်မိၤၡ့အဆၢဒိၣ် 10 အဆၢဖိ 1 တုၤလၢ 36 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လၢခ့ခါကျိာ်န့ၣ်တဲဒၣ်လၢ ကွဲးစ့တဖၣ်, ဝဲန့ၣ် စီၤမိၤၡ့ကဘၣ်မၤထီၣ်ဝဲဒၣ်ကွဲးစ့, ဒီးပှၤအံၣ်စရ့လးဖိတဖၣ် အခီပညီန့ၣ်န့ၣ် ရူၢ်လီၤ အဘူးဒဲဒီးအဝဲသ့ၣ်တဖၣ်န့ၣ် ပှၤဂီၢ်မုၢ်အတၢ်ဟးထီၣ်သ့ၣ်တဖၣ်, အဝဲသ့ၣ်တဖၣ်ဘၣ်အူဝဲဒၣ်ကွဲး, ကလီၤဝါကျိာ်တဲဒၣ်လၢ the silver trumpets, the Israelite leave Sinai, အဝဲသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢကစၢၢ်စံနါအံၤန့ၣ်လီၤ. အဝဲန့ၣ်လၢပဝဲပမၤအီၤန့ၣ် ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တ့ကွဲးအူကွဲးသီၣ်ဟးထီၣ်, တၢ်အၢၣ်ကတီၢ်အိၣ်ဘှံးလီၤ. အခီပညီ နဘၣ်တ့ထီၣ်ကွဲး, နဘၣ်အူထီၣ်ကွဲး, ဒီးကွဲးလၢအဝဲသ့ၣ်တဖၣ်တ့ဝဲအူဝဲန့ၣ်န့ၣ် အခဲအံၤန့ၣ်မ့ၢ်တၢ်လဲၤတၢ်က့ၤအကတီၢ်လီၤ. လၢခံန့ၣ် တုၤဃီၤလၢစီၤပၤစီၤဒၤဝံးအစိၤန့ၣ် အဝဲသ့ၣ်တဖၣ်တ့ဝဲကွဲးဝဲ အူဝဲဒ့ဝဲသူၣ်ဝံၣ်သးဆၢဝဲလၢတၢ်စံးထီၣ်ပတြၢၤကစၢ်ယွၤအဂီၢ်လီၤ. အဃိသတး တ့ကွဲးအူကွဲးသီၣ်, ကွဲးမ့ၢ်သီၣ်ဒီး အဝဲနဘၣ်ဟးထီၣ်, ကွဲးသီၣ်တဘျီ ကွဲးသီၣ်ခံဘျီအိၣ်နၤနီၤ, ဒီးတၢ်အၢၣ်န့ၣ်ကဆှၢနၤ, ဒီးတၢ်အၢၣ်န့ၣ်မ့ၢ်အိၣ်ကတီၢ်အဃိသတးန့ၣ်ဒီး နဘၣ်အိၣ်ဘှံးလၢတၢ်အိၣ်ဘှံးအလီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 ဒီး 2 လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, တ့န့ၢ်ကွဲးစ့ခံဖျၢၣ်လၢနဂီၢ်တက့ၢ်. နဘၣ်ပိာ်အီၤလီၤ. ဒီးကအိၣ်လၢနဂီၢ် ဒ်သိးနကကိးထီၣ်တၢ်အိၣ်ဖှိၣ်, ဒီးဒ်သိးနကဒုးလဲၤပှၤအိၣ်လၢသူၣ်ဒဲလီၢ်ပူၤန့ၣ်အတၢ်လီၤ. ဒ်သိးပှၤကလဲၤတၢ်န့ၣ် နဘၣ်အူထီၣ်ကွဲး, နဘၣ်တ့ထီၣ်ကွဲး, နဘၣ်အူထီၣ်ကွဲး လၢပှၤကလဲၤတၢ်ဆူညါအဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပအိၣ်ဒီးပတၢ်အိၣ်မူအတၢ်တိာ် အတၢ်လဲၤသ့ၣ်တဖၣ်လီၤ. ဒီးဖဲအဆၢဖိ 29 အံၤန့ၣ်န့ၣ် အဝဲန့ၣ်စီၤမိၤၡ့ အဝဲဒၣ်စံးဘၣ်ဒၣ်အယီၢ်ဖးန့ၣ်, အဝဲစီၤယံးတရိးလီၤ, ပှၤမံၤဒယၣ်ဖိ, စီၤရူၤအ့လး, ဒီးစီၤ ၡူၤအ့လး, အဝဲန့ၣ်မ့ၢ်ဒၣ်စီၤယံးတရိးလီၤ. ဘၣ်တၢ်ကွဲးအမံၤ ခံကလုာ်သၢကလုာ်န့ၣ်နီၤ, စီၤရူၤအ့လး, ဒီးဖဲန့ၣ် အဝဲန့ၣ်မ့ၢ်ဒၣ်စီၤယံးတရိးလီၤ. အဖိခွါစီၤယိၤဘး ဒီဘူးဒီတံၢ်ဒီးစီၤမိၤၡ့, ပဝဲဒၣ်အံၤ ပလဲၤတၢ်ဆူတၢ်အလီၢ်လၢယွၤစံး, ယကဟ့ၣ်လီၤအီၤလၢသုန့ၣ်လီၤ. ဟဲဒီးပှၤတက့ၢ်. အခီပညီန့ၣ် စီၤမိၤၡ့န့ၣ်ကိးဝဲဒၣ် အခီပညီန့ၣ် အယီၢ်ဖးဒီးအတံၤသကိးသ့ၣ်တဖၣ် အဘူးတံၢ်စ့ၢ်ကီး လဲၤဒီးပှၤဒီး ပလဲၤတၢ်န့ၣ် ပလဲၤတၢ်ဆူတၢ်လီၢ်လၢကစၢ်ယွၤ ကဟ့ၣ်လီၤပှၤအလီၢ်လီၤ. အဃိသတးန့ၣ်န့ၣ်ဒီး လဲၤတၢ်ဒီးပှၤတက့ၢ်. ပပှၤသူၣ်က့သးပှၢ်ယဲန့ၣ် မၤထါန့ၣ်စံးဝဲဒၣ်, တၢ်အၢၣ်လၢမူလဲၤခံးခံး, တၢ်ခံးလၢမူလဲၤခံးခံး, အဝဲမိၢ်ပၢ်ဖံဖုဒုဒီး အဝဲတၢ်အၢၣ်န့ၣ် ပာ်ဝဲဒ်အမ့ၢ်တၢ်ခံးတၢ်နၤန့ၣ်လီၤ. တၢ်အၢၣ်လၢမူလဲၤခံးခံး, တၢ်ခံးလၢမူလဲၤခံးခံး, လဲၤမုၢ်မဲာ်ဘၢနံၣ်တဝံၤ, လဲၤလၢမုၢ်အမဲာ်ညါဒီးမၤဘၢတၢ်တနံၤအံၤဒီးတဝံၤဘၣ်ဒီး, လဲၤမုၢ်မဲာ်ဘၢနံၣ်တဝံၤ, လဲၤလါမဲာ်ဘၢနံၣ်တဝံၤ, ကွဲၤထူကွဲၤစ့နမ့ၢ်ဟံး, ကီၢ်ကမုာ်က့ၤခုၣ်ဒီးထံန့ၣ်လီၤ. ခီပညီန့ၣ်န့ၣ် နမ့ၢ်ဟံးန့ၢ်ထီၣ်ကွဲၤထူကွဲၤစ့ဒီး နမ့ၢ်အူထီၣ်က့ၤန့ၣ် အဝဲန့ၣ်န့ၣ် ကီၢ်ကမုာ်ထီၣ်က့ၤလီၤ. အခီပညီလၢမူခိၣ်န့ၣ် တၢ်အၢၣ်န့ၣ်လဲၤဒၣ်ခံးခံးလီၤ. တၢ်ခံးန့ၣ်လဲၤဒၣ်ခံးခံးလီၤ. လဲၤဝဲလၢမုၢ်အမဲာ်ညါန့ၣ် တဝံၤနီတဘျီ 3 နံၣ်အံၤဒီးတဝံၤဧၢ, လဲၤမုၢ်မဲာ် 3 နံၣ်တဝံၤ, လဲၤလါမဲာ် 3 နံၣ်တဝံၤ, ကွဲၤထူကွဲၤစ့နမ့ၢ်ဟံး, ကီၢ်ကမုာ်က့ၤခုၣ်ဒီးထံန့ၣ်လီၤ. အဝဲမိၢ်ပၢ်ဖံဖုမၤထါ, နဘၣ်အူထီၣ်ကွဲၤထူကွဲၤစ့ ဒီးနဘၣ်လဲၤတၢ်, ဒီးအဝဲန့ၣ်ကီၢ်န့ၣ် ကမုာ်ထီၣ်က့ၤဝဲဒၣ်လီၤ. ဆါတနံၤအံၤ တၢ်ကီတၢ်ခဲတၢ်အိၣ်ဒၣ်ခံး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  ခဲလၢာ်ခဲဆ့လီၤ. လဲၤဒၣ်ပှဲၤနံၣ်ပှဲၤလါလၢအနံၣ် 60 70 80 န့ၣ် လဲၤတဝံၤနီတဘျီ. အဃိသတးန့ၣ်ဒီး ပဝဲသ့ၣ်တဖၣ် ပဘၣ်အူထီၣ်က့ၤ တၢ်သးခုကစီၣ်အကွဲၤ ဒ်သိးဒီးကီၢ်အံၤန့ၣ် ကမုာ်ထီၣ်က့ၤဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်ကတိၤလၢညါလီၤ. ပလဲၤတၢ်ကတုၤအိၣ်အလီၢ်န့ၣ် ပတသ့ၣ်ညါဘၣ်. ဘၣ်ဆၣ်က့န့ၣ် ပလဲၤတၢ်လၢကီၢ်တဘ့ၣ်လၢကစၢ်ယွၤကဟ့ၣ်ပှၤလီၤ. ပဘၣ်ကွဲမုာ်လိာ်သကိးပသး, ဒီးပဘၣ်အူထီၣ်ကွဲၤထူကွဲၤစ့, ဒီးပဝဲပှၤဂီၢ်မုၢ်သ့ၣ်တဖၣ် ပဘၣ်ဒိကနၣ်ကွဲးအကလုၢ်, ဒီးပကဘၣ်လဲၤတၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် တ့ထီၣ်ကွဲၤထူ အူထီၣ်နဲၣ် သးခုတၢ်လဲၤ ယွၤဆှၢကျဲအံၤန့ၣ်လီၤ. အဃိသတးန့ၣ်ဒီး ကညးခီန့ၣ် Uncle Henry အဝဲအူဘဲ ဒီးမ့ၢ်လဲၤတဘျီဃီဒီး ပှၤကညီသူၣ်ခုသးခု, ဒီးလၢခံန့ၣ် ပှၤကၠိဖိစၢ်အူဘဲ မ့ၢ်ဟးလီၤခရံာ်အိၣ်ဖျဲၣ်တဘျီဒီး ပှၤလၢအကနၣ် အခိၣ်အဃၢၤဆၢန့ၣ် အိၣ်အိၣ် ဟဲအူန့ၢ်ပှၤ ဟဲအူန့ၢ်ပှၤ ဒ်န့ၣ်အသိးန့ၣ်လီၤ. သုကွဲးသီၣ်ထီၣ် ဘဲသီၣ်ထီၣ်ဒီး ပှၤသူၣ်ခုသးခုလီၤ. တ့ထီၣ်ကွဲၤထူအူထီၣ်နဲၣ် သးခုတၢ်လဲၤ ယွၤဆှၢကျဲအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤ ဒီးအဆၢဖိ 1 ပလၢ 10 န့ၣ်လီၤ. အဆၢဖိ 1 ပလၢ 10 န့ၣ်စံးဝဲဒၣ်, ဒီးယွၤကတိၤတၢ်စီၤမိၤၡ့ဒီးစံးဝဲဒၣ်, တ့န့ၢ်ကွဲၤစ့ခံဖျၢၣ်လၢနဂီၢ်တက့ၢ်. မိၢ်ပၢ်ဖံဖုန့ၣ်တဲလၢကွဲၤထူ, ကွဲၤထူကွဲၤစ့, အဝဲအံၤန့ၣ်န့ၣ် ပှၤ လံာ်စီဆှံတဲဒၣ်နဘၣ်တ့ကွဲၤစ့လီၤဒီး နီၣ်တၢၤဒ်ဒီးမၤလၢနီၣ်တၢၤထူန့ၣ်လီၤ. ကွဲၤစ့ခံဖျၢၣ်လၢနဂီၢ်တက့ၢ်, နဘၣ်ပိာ်အီၤလီၤ. ဒီးကအိၣ်လၢနဂီၢ် ဒ်သိးနကကိးထီၣ်တၢ်အိၣ်ဖှိၣ်, ဒီးဒ်သိးနကဒုးလဲၤပှၤအိၣ်လၢသုးဒဲလီၢ်အပူၤန့ၣ် အတၢ်လီၤ. ပှၤအိၣ်လၢသုးဒဲလီၢ်အပူၤန့ၣ်န့ၣ် အတၢ်ဖံးကအါတၢ်ဘၣ်ကအါလၢတနံၤတနံၤတၢ်အီၣ်တၢ်အီ အမူဒါကိစ္စယဲန့ၣ်လီၤ. အဃိသတးကဘၣ်သိၣ်ဖိသိၣ်လံၤ တၢ်ယဲန့ၣ်အိၣ်, ဒီးလၢကစၢ်ယွၤအကလုၢ်ကထါ ကစၢ်ယွၤတၢ်သိၣ်တၢ်သီယဲန့ၣ်အိၣ်, ဒီးအဃိသတးန့ၣ်န့ၣ်ဒီး ကဘၣ်ဆးအကူအသိး ကဘၣ်မၤကဆှဲကဆှီတၢ်သ့ၣ်တဖၣ်န့ၣ်အိၣ်ဝဲ, အဃိသတးန့ၣ်န့ၣ်ဒီး ကဘၣ်မၤအီၣ်မၤအီ, ဒီးအဝဲနဘၣ်အူထီၣ်ကွဲၤတဘျီဃီန့ၣ်အိၣ်, ပှၤကသ့ၣ်ညါအိၣ် ပကဘၣ်လဲၤတၢ်လီၤ. ပာ်တ့ၢ်တၢ်ဖံးတၢ်မၤ သ့တၢ်ဖံးတၢ်မၤဒ်န့ၣ်စ့ၢ်လီၤ. အဆၢဖိ 3 န့ၣ်စံး တုၤပှၤအူထီၣ်အီၤဒီးပှၤအိၣ်ဖှိၣ်ဖိ ဘၣ်အိၣ်ဖှိၣ်လၢနအိၣ်ဖဲတၢ်အိၣ်ဖှိၣ်ဒဲကျဲစၢၤန့ၣ်ခဲလၢာ်လီၤ. အဆၢဖိ 4 န့ၣ် ဒီးပှၤမ့ၢ်အူတဖျၢၣ်ဧိၤဒီးပဒိၣ်တဖၣ်, ပှၤအံၣ်စရ့လးဖိကထိတဖၣ်အခိၣ် ဘၣ်ပာ်ဖှိၣ်ထီၣ်အသးလၢနအိၣ်လီၤ. ဒီးသုသီၣ်ဖးဒိၣ်ဒီး ပှၤသူၣ်ဒဲလၢမုၢ်ထီၣ်တခီန့ၣ်ဘၣ်လဲၤတၢ်လီၤ. တုၤသုအိၣ်ထီၣ်ဖးဒိၣ်ခံဘျီတဘျီန့ၣ်ဒီး ပှၤသူၣ်ဒဲလၢကလံၤထံးတခီန့ၣ် ဘၣ်လဲၤတၢ်လၢအလဲၤတၢ်အဂီၢ်န့ၣ် ဘၣ်အူတၢ်လၢအသီၣ်ဖးဒိၣ်လီၤ. တုၤပှၤအိၣ်ဖှိၣ်ဖိကအိၣ်ဖှိၣ်ဒီး သုဘၣ်အူတၢ်ဘၣ်ဆၣ်ဒီး တဘၣ်အိၣ်ဒီးတၢ်သီၣ်ဖးဒိၣ်ဘၣ်. ခီပညီန့ၣ်န့ၣ် တၢ်လၢနအူတၢ်န့ၣ်အိၣ်ဒီးအ sign လီၤ. နမ့ၢ်သူၣ်ဆူၣ်သးဂဲၤတဘျီ နဘၣ်အူတၢ်ဆူၣ်ဆူၣ်, ဒီးတၢ်သူၣ်အုးသးအုးကတီၢ်န့ၣ် အဝဲန့ၣ် ဒ်သိးပှၤတ့နိၣ်ဆၢဘၣ်နီၤ, အပနီၣ်ယဲန့ၣ်အိၣ်ဝဲဒၣ်, အဝဲယဲနဘၣ်အူဆူၣ်ဆူၣ် နဘၣ်အူကယီကယီ, နဘၣ်အူအီၣ်သီၣ်ဖးဒိၣ်ဒ်န့ၣ်စ့ၢ်နီၤ. အဆၢဖိ 8 န့ၣ် ဒီးပှၤလုၢ်တၢ်အဒိၣ်တဖၣ် စီၤအၤဟရိၣ်ဒီးအဖိခွါတဖၣ်ဘၣ်အူကွဲလီၤ. ဒီးကဲထီၣ်လၢတၢ်အလုၢ်အလၢ်ထူယိာ်လၢသုအစိၤစိၤဃၣ်လီၤ. ဒီးသုမ့ၢ်ဒုးဟး ဒုးမ့ၢ်သုသုးလၢကီၢ်ပူၤဒီး သုဒုၣ်သုဒါလၢအမၤအၢမၤသီဒီးသုဘၣ်အူကွဲအသီၣ်ဖးဒိၣ်, ဒီးသုကဘၣ်တၢ်သ့ၣ်နီၣ်ထီၣ်က့ၤသုလၢယွၤကစၢ်အမဲာ်ညါ, ဒီးသုကဘၣ်တၢ်အုၣ်က့ၤခီၣ်က့ၤသုလၢသုဒုၣ်သုဒါ, ဒီးကွဲန့ၣ်န့ၣ် တမ့ၢ်ထဲလၢတၢ်လဲၤအဂီၢ်ဘၣ်. တၢ်ဒုးတၢ်ယၤအကတီၢ်စ့ၢ်ကီးန့ၣ် အဒုၣ်ဒါန့ၣ် နကမၤနၢၤနဘၣ်အူထီၣ်ကွဲဖးဒိၣ်ဒီး အဝဲန့ၣ်ကစၢ်ယွၤကသ့ၣ်နီၣ်ထီၣ်က့ၤသုဒီး ခီဖျိကစၢ်ယွၤကမၤစၢၤလီၤ. ဒီးလၢသုသူၣ်ခုသးခုနံၤတဖၣ်ဒီးသုမၤဘူၣ်အကတီၢ်, ဒီးလၢသုလါတဖၣ်အခီၣ်ထံးန့ၣ် သုဘၣ်အူကွဲဖဲသုတၢ်လုၢ်မ့ၣ်အူ ဒီးဖဲသုတၢ်လုၢ်မၤဃူမၤဖိး ဒ်သိးကဲထီၣ်တၢ်သ့ၣ်နီၣ်ထီၣ်က့ၤ တၢ်လၢသုဂီၢ်လၢသုကစၢ်အမဲာ်ညါလီၤ. ယဲဒၣ်အံၤ ယမ့ၢ်ယွၤသုကစၢ်လီၤ. အဃိသတးန့ၣ် ပဘၣ်အိၣ်ဒီးတၢ်သီၣ် လၢအကဒုးသီၣ်ထီၣ်က့ၤပှၤ, အဝဲပှၤကညီဒုဒီးပအဲၣ်ဒိးအိၣ်ဒၣ် မုာ်မုာ်ခုၣ်ခုၣ်လီၤ. တၢ်သီၣ်တၢ်သဲယဲန့ၣ် ပတအဲၣ်ဒိးဘၣ်ဒီးပှၤလၢပအိၣ်လၢဆိးလၢအသိးအကျါအံၤဒီး အဝဲသ့ၣ်တဖၣ်န့ၣ် အဲၣ်ဒိးတၢ်သီၣ်တၢ်သဲ, အဃိသတးန့ၣ်ယဲန့ၣ်ဒီး ပကဘၣ်အူထီၣ်ကွဲ တဘျီဘၣ်တဘျီလၢအနံၣ်အသီအဆၢကတီၢ် လၢကစၢ်ယွၤကအိၣ်ဒီးပှၤဒီးကမ့ၢ်တၢ်သူၣ်ခုသးခု လၢကစၢ်ယွၤအိၣ်ဒီးပှၤအပနီၣ်အံၤန့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံန့ၣ်န့ၣ် စံၣ်နါတၢ်အၢၣ်ဆၢပၤရၣ် ဒ်ဒုၣ်သိးဟးသုးဖိလၢ်, အခီပညီ အဝဲသ့ၣ်အိၣ်လၢကစၢၢ်စံၣ်နါ Mount Sinai, ဒီးအဝဲသ့ၣ်န့ၣ်ဘၣ်တၢ်ဆှၢဆူ ပၤရၣ်, ပှၤမုၢ်ကနၢပၤရၣ်, ဒီးအဝဲန့ၣ်န့ၣ် ဒ်ဒုၣ်သိးဟးသုးဖိလၢ်, အဝဲသ့ၣ်ဘၣ် ဒုၣ်ယဲန့ၣ်ဘၣ်ဟး ဒီးဘၣ်အိၣ်ဝဲဒၣ်လၢ အသုးဖိအလၢ်အဖီလာ်အံၤန့ၣ်လီၤ. ပှၤမုၢ်ကနၢစံၣ်နါ တၢ်အၢၣ်ထူၣ်ဆှၢအဝဲသ့ၣ်တဖၣ်, ဒီးဆှၢဆူပှၤမုၢ်ကနၢပၤရၣ်, ဒီးအဝဲသ့ၣ်တဖၣ်ဘၣ်သူၣ်ထီၣ်သုးဖိအလၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ကဲ, အဃိသတးန့ၣ်န့ၣ် အဝဲအံၤမ့ၢ်ဖဲအဆၢဖိ 11 ပလၢ 28 လီၤ. ဒီးလၢခံနံၣ်တနံၣ် 2 လါ 1 လါထီၣ် 12 နံၣ်န့ၣ် တၢ်မၤအသးလၢတၢ်ဒုးထီထီၣ်တၢ်အၢၣ်လၢတၢ်အၢၣ်လီၤအီလီၤအိၣ်လီၤအဖီခိၣ်လီၤ. ဒီးပှၤအံၣ်စရ့လးဖိဟးထီၣ်လၢပှၤမုၢ်ကနၢစံၣ်နါအပူၤ, ဒီးတၢ်အၢၣ်အိၣ်ကတီၢ်ဝဲလၢပှၤမုၢ်ကနၢပၤရၣ်လီၤ. ဒီးဟးဝဲအခီၣ်ထံးတဘျီဒ်ယွၤမၢလိာ်တၢ်အသိးလၢစီၤမိၤၡ့အစုပူၤလီၤ. ဒီးလဲၤဆူပှၤယူဒၤဖိအသုးဒဲသုးဖိအလၢ် ဒ်အသုးမုၢ်တဖၣ်အသိးန့ၣ် စီၤကမံးနဒၤအဖိခွါ စီၤနၤဃၡိၣ် အိၣ်ဒီးအသုးမုၢ်အဖီခိၣ်လီၤ. ဒီးစီၤအူစၣ်အဖိခွါ စီၤနၤသန့လး အိၣ်ဝဲလၢပှၤဃံးကၣ် ပှၤယံစကၣ်အဒူၣ်အသုးမုၢ်အဖီခိၣ်လီၤ. အဝဲန့ၣ်န့ၣ် ပှၤတဒူၣ်ဘၣ်တဒူၣ်န့ၣ် အိၣ်လၢအသုးမုၢ်အဖီခိၣ်လီၤ. အိၣ်ဒီးအသုးခိၣ်သုးနၢ်, အဆၢဖိ 10 န့ၣ် ပှၤရူၢ်လီၤကွံာ်တၢ်အိၣ်အလီၢ်, ဒီးစီၤက့ရၡိၣ်အဖိခွါတဖၣ်, ဒီးစီၤမရၤရံအဖိတဖၣ် လဲၤစိာ်တၢ်အိၣ်လီၤ. အခီပညီန့ၣ် ပှၤလၢအလဲၤဒ်သုးမုၢ်အသိး, ပှၤလၢအစိာ်တၢ်, ဒီးပှၤလၢအယိးတၢ်ရူၢ်လီၤတၢ်, ပှၤရူၤဘံၣ်ဖိ အဆၢဖိ 18 န့ၣ် သုးဒဲအသုးဖိအလၢ် လဲၤဝဲဒ်အသုးမုၢ်တဖၣ်အသိး, ဒီးစီၤၡဒ့အူၣ်အဖိခွါ စီၤအလံၡူၣ် အိၣ်ဝဲလၢအသုးမုၢ်အဖီခိၣ်လီၤ. ဒီးအဝဲန့ၣ် ပမ့ၢ်ဖးဆူအဆၢဖိ 27 ဒီးပှၤအ့ဖြဲၣ်ဖိန့ၣ်, ဒီးအဆၢဖိ 28 န့ၣ်တဲ ဒီးပှၤဒၣ်ဖိ အပှၤသုးဒဲအသုးဖိအလၢ်န့ၣ် လဲၤတၢ်လီၤ. မ့ၢ်အိၣ်လၢပှၤသုးလၢဒီးဖီမုၢ်အဖီခိၣ်အလီၢ်ခံ လၢပှၤသုးဖိတဖၣ်အကျါလီၤ. ဒီးအဝဲသ့ၣ်တဖၣ်ဘၣ်လဲၤတၢ်ဒ်န့ၣ် တဒူၣ်တဒူၣ်န့ၣ်လီၤ. အဆၢဖိ 28 ဒီးတုၤပှၤအံၣ်စရ့လးဖိလဲၤတၢ်ဒ်န့ၣ်ဒီး မ့ၢ်အလဲၤဝဲဒ်အသုးမုၢ်တဖၣ်အသိးန့ၣ်လီၤ. အဝဲန့ၣ်လၢခ့ခါကျိာ်တဲဒၣ် လဲၤဝဲအိၣ်ဒီးအတၢ်ရဲၣ်တၢ်ကျဲၤ, လဲၤဝဲအိၣ်ဒီးအခီပညီန့ၣ်န့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ရဲၣ်လီၤကျဲၤလီၤတမံၤဘၣ်တမံၤ လၢအတၢ်လဲၤကျဲအပူၤန့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် တၢ်မၤလိခံမံၤတမံၤလီၤ. ပတၢ်လဲၤအကျဲ အဝဲန့ၣ်န့ၣ် တုၤကွဲၤသီၣ်ထီၣ်အနံၣ်လါဆၢကတီၢ်ဒီး နဘၣ်လဲၤ နဒုၣ်ဒၣ်နဲ ဒီးနတၢ်ဝံတၢ်စိာ် ဒီးနဘၣ်ဝံဘၣ်စိာ် ယွၤအတလါဒဲစီဆှံသ့ၣ်တဖၣ် အဝဲအံၤန့ၣ် ဘၣ်လဲၤဝဲတတီၤဘၣ်တတီၤအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢန့ၣ်န့ၣ် မ့ၢ်ဝဲဒၣ် ကိးကွဲပှၤဂၤဒ်သိးဆှၢ, ယွၤအတၢ်ဆှၢ မ့ၢ်တၢ်လၢအံၤန့ၣ်လီၤ. ဒီးလံတၢ်ကတိၤလၢညါအသိးန့ၣ်ဒီး အဝဲစီၤမိၤၡ့အံၤန့ၣ် ကိးဝဲဒၣ်စီၤယံးတရိာ်အဖိခွါ ဒီးဘူးတံၢ်ဆွေမျိုးန့ၣ် ဒီးကလဲၤတၢ်ဒီးကဆှၢတၢ်ဒီး သုမ့ၢ်မဲာ်လၢပဂီၢ်လီၤ. သုထံၣ်တၢ် အဝဲသ့ၣ်အံၤန့ၣ်မ့ၢ် ပှၤလၢအိၣ်လၢပှၢ်မုၢ်ကနၢပူၤအဃိသတးန့ၣ်ဒီး ပှၢ်မုၢ်ကနၢအတၢ်လဲၤန့ၣ် မၤသးစီၤယံးတရိာ်အဖိအံၤန့ၣ်န့ၣ် အဝဲသ့ၣ်အံၤန့ၣ်န့ၣ် လၢမိၢ်ပၢ်ဖံဖုအစိၤဒၣ်န့ၣ် မ့ၢ်ပှၤသ့ၣ်တဖၣ်လၢ မၤလုၢ်အီၣ်လုၢ်အီသးသမူလၢပှၤကွၢ်သိပှၤကွၢ်မဲာ်တလဲၣ်န့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်ဒ်ဒီးအိၣ်ဒၣ်လၢကုၢ်လီၢ်ဒီးမၤတၢ်လၢဒၣ်ဝ့ၢ်ယဲၢ်ညါပူၤဒီး ဒ်သိး မဲမုၢ်ခိၣ်အတၢ်လဲၤ ပှၢ်မုၢ်ကနၢအတၢ်လဲၤ desert န့ၣ် အဝဲသ့ၣ်တသ့ၣ်နၢ်ပၢၢ်ဝဲအဃိသတးန့ၣ် အကွဲလဲၤသကိးဒီး ပကလဲၤဆူကစၢ်ယွၤဟ့ၣ်ပှၤတၢ်အလီၢ်လီၤ. တဲဝဲဒၣ်န့ၣ် သုမ့ၢ် ပမဲာ်လၢပဂီၢ်လီၤ. လဲၤတၢ်ဒီးပှၤအဝဲကွဲဒၣ် J. Vernon McGee အံၤန့ၣ် အဝဲတဲဒၣ် ကစၢ်ယွၤအိၣ်ဒီးအဝဲသ့ၣ် ကစၢ်ယွၤဆှၢအဝဲသ့ၣ်အဃိသတးန့ၣ် ဘၣ်မနုၤအဃိသတးဒီး ပှၤယဲန့ၣ်ဘၣ်ကွဲဝဲဒၣ် ပှၤကဆှၢအီၤလဲၣ်. J. Vernon McGee အံၤန့ၣ် မၤသးဒ်သိး မုၢ်မဆါတနံၤညါအံၤ တၢ်အိၣ်ဖှိၣ်ယဲန့ၣ်န့ၣ် အဝဲတဲတၢ်အိၣ်ဖှိၣ်ယဲန့ၣ်န့ၣ် ပကဲခိၣ်ကဲနၢ် အခီပညီပအဲၣ်ဒိး compromise တၢ်ဒီး မုၢ်မဆါတၢ်အိၣ်အသးသ့ၣ်တဖၣ် ကစၢ်ယွၤအိၣ်ဒီးပှၤ ကစၢ်ယွၤဆှၢပှၤ ကစၢ်ယွၤအကလုၢ်ကထါ ကစၢ်ယွၤအသးမုၢ်စီဆှံ အဝဲန့ၣ်မ့ၢ်တၢ်လၢတၢ်ပှဲၤလၢပဂီၢ်လီၤ. အဃိသတးန့ၣ်န့ၣ်ဒီး ဟီၣ်ခိၣ်န့ၣ် ပကဘၣ်ဆှၢအီၤလီၤ. ပတဘၣ်ပျဲဟီၣ်ခိၣ်ဆှၢပှၤဘၣ်အံၤန့ၣ်လီၤ. အဝဲန့ၣ်တၢ်မၤလိသၢလီၤ. အဆၢဖိ 29 ပတုၤလၢ 31 လီၤ. ကိးကွဲပှၤဂၤ ဒ်သိးဆှၢ, ယွၤအတၢ်ဆှၢ မ့ၢ်တၢ်လၢ, မ့ၢ်တၢ်လၢတၢ်ပှဲၤအံၤန့ၣ်လီၤ. အဆၢဖိ 29 ပလၢ 32 န့ၣ်စံးဝဲဒၣ်, ဒီးစီၤမိၤၡ့စံးဘၣ်အမံၤပှၢ်, ပှၤမံၤဒယၣ်ဖိ စီၤရအူအ့လး အဝဲအံၤန့ၣ်မ့ၢ်ဝဲဒၣ် စီၤယံးတရိာ်လီၤ. အဖိခွါ စီၤဘိဘၣ်, ဒီးဒီဘူးဒီတံၢ်ဒီးစီၤမိၤၡ့, ပဝဲဒၣ်အံၤ ပလဲၤတၢ်ဆူတၢ်အလီၢ်လၢယွၤစံး, ယကဟ့ၣ်လီၤအီၤလၢသုန့ၣ်လီၤ. ဟဲဒီးပှၤတက့ၢ်, ဒီးပကမၤဂ့ၤနၤလီၤ. အဂ့ၢ်ဒ်အံၤ, ယွၤကတိၤတၢ်ဂ့ၤလၢအံၣ်စရ့လးအဂ့ၢ်လီၤ. ဒီးအဝဲဒၣ်စံးဘၣ်အီၤ, ယတလဲၤဘၣ်. စီၤဘိဘၣ်န့ၣ်တဲဒၣ် ယတလဲၤဘၣ်, ယက့ၤ ဆူယကီၢ်ဒၣ်ယဲ, ဒီးဆူယဘူးယတံၢ်ဒၣ်ယဲအအိၣ်လီၤ. ဒီးစံးဝဲဒၣ်, လဲၤသဒၣ်လၢ်ပှၤတဂ့ၤ. အဂ့ၢ်ဒ်အံၤ, နသ့ၣ်ညါလၢ ပဘၣ်သူၣ်ဒဲလၢပှၢ်မုၢ်ကနၢလီၤ. ဒီးနကဲထီၣ်ဘၣ်လၢပဂီၢ် လၢပမဲာ်အလီၢ်လီၤ. အခီပညီန့ၣ် ပမဲာ်အလီၢ်စ့ၢ် နကထံၣ်တၢ်, နကကျဲၤတၢ်လၢပဂီၢ်, နကကွၢ်တၢ်လၢပဂီၢ်, ဒီးနမ့ၢ်လဲၤဒီးပှၤဒီး တၢ်ကမၤအသးလၢတၢ်ဂ့ၤလၢယွၤမၤပှၤန့ၣ် ပကမၤက့ၤနၤ လၢတၢ်တမံၤဃီန့ၣ် သပှၢ်တၢၢ်လီၤ. အခီပညီန့ၣ် ကွဲဝဲကိးဝဲ, မ့ၢ်မ့ၢ် ပကလဲၤသကိးတၢ် ဒီးပကပိာ်လိာ်ခံ ဆူတၢ်လီၢ်လၢကစၢ်ယွၤဆှၢပှၤဝဲဒ်ဒီး ပကိးပှၤ ပကွဲပှၤအလီၢ်အိၣ်လီၤ. ဘၣ်ဆၣ်က့ တုၤယွၤကဆှၢပှၤ, ပှၤဂၤကဆှၢပှၤဒ်ဒီး အဝဲန့ၣ်မ့ၢ်လၢကစၢ်ယွၤဆှၢပှၤအဃိသတးန့ၣ်ဒီး J. Vernon McGee တဲဒၣ် ပတဘၣ်ပျဲပှၤဂၤအတၢ်ဆှၢပှၤဒ်အံၤဘၣ်, ပကဘၣ် အခီပညီန့ၣ် ယွၤကဆှၢပှၤ, ယွၤကအိၣ်ဒီးပှၤ, ယွၤကဟ့ၣ်ဂံၢ်ဟ့ၣ်ဘါပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် တလါတၢ်အၢၣ်လဲၤလၢညါ, အဝဲန့ၣ်န့ၣ် ယွၤအတလါစီဆှံန့ၣ်လီၤ. တၢ်အၢၣ်လဲၤလၢညါ, မ်ယွၤဟီထီၣ်ကွံာ်ဒုၣ်ဒါ, အဆၢဖိ 33 ပတုၤလၢ 36 န့ၣ်လီၤ. အဆၢဖိ 33 ပတုၤလၢ 36 န့ၣ် စံးဝဲဒၣ်, ဒီးဟးထီၣ်ဝဲလၢကစၢၢ်သၢနံၤကျဲန့ၣ်, ယွၤအတလါဆှၢအဝဲသ့ၣ်တဖၣ်, ယွၤအတၢ်အၢၣ် တၢ်အၢၣ်အထူၣ်ဒီး အဝဲစီၤမိၤၡ့န့ၣ် အဝဲဘါထုကဖၣ်လၢယွၤကဟီထီၣ်ကွံာ်အဒုၣ်အဒါသ့ၣ်တဖၣ်လီၤ. ဒီးဟးထီၣ်ဝဲလၢယွၤအကစၢၢ်သၢနံၤကျဲ, ဒီးလၢသၢနံၤကျဲန့ၣ် ယွၤအတၢ်အၢၣ်လီၤအီလီၤအတလါလဲၤလၢအမဲာ်ညါ ဒ်သိးကဃုန့ၢ်အိၣ်ဘှံးအလီၢ်လၢအဂီၢ်လီၤ. တုၤအဟးထီၣ်ကွံာ်လၢသူၣ်ဒဲအလီၢ်ဒီး ယွၤအတၢ်အၢၣ်အိၣ်လၢအဖီခိၣ်လၢမုၢ်ဆါခီလီၤ. ဒီးတုၤတလါန့ၣ် လဲၤတၢ်အဝဲယွၤအတလါန့ၣ်လီၤ. ယွၤအတလါလဲၤတၢ်လၢအမဲာ်ညါဒီးတၢ်မၤအသးလၢစီၤမိၤၡ့ စံးဝဲဒၣ်, ဂဲၤဆၢထၢၣ်ယွၤဧၢ, ဒီးမ်နဒုၣ်နဒါလီၤပြံပြါတက့ၢ်. မ်ပှၤလၢအသးဟ့နၤန့ၣ် ဃ့ၢ်လၢနမဲာ်ညါတက့ၢ်. ဒီးတုၤအိၣ်ဘှံးဝဲဒီးအဝဲဒၣ် စံးဝဲဒၣ်, ဟဲက့ၤကဒါက့ၤ ကစၢ်ဧၢ, ဆူအံၣ်စရ့လးအကထိတဖၣ် အစု 10000 တဖၣ်အအိၣ်န့ၣ်တက့ၢ်. အဃိသတးန့ၣ်ဒီး ကစၢ်ယွၤကလဲၤလၢအမဲာ်ညါ, ကစၢ်ယွၤကဟီထီၣ်ကွံာ်အီၤ, ဒီးဖဲအဝဲသ့ၣ်တဖၣ်ကဘၣ်အိၣ်ဝဲအလီၢ်ဒီးကစၢ်ယွၤကအိၣ်ဒီးအီၤအဂီၢ်န့ၣ်, အဝဲန့ၣ်မ့ၢ်စီၤမိၤၡ့အတၢ်ထုကဖၣ်အံၤန့ၣ်လီၤ. အဃိသတးပတၢ်အိၣ်မူပူၤ ဘၣ်ထုကဖၣ်လၢကစၢ်ယွၤကအိၣ်ဒီးပတၢ်လဲၤအကျဲအပူၤဒ်လဲၣ်, လီၤပျံၤလီၤဖုးအီၤလီၤ. ဒုၣ်ဒါပှၤလၢအသးဟ့ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢမိၢ်စိၤဖံစိၤ ဖုစိၤလံၤစိၤဒ်န့ၣ် တၢ်ဝဲသ့ၣ်တဖၣ်န့ၣ် အိၣ်ဟီၣ်ခိၣ်န့ၣ် ပှဲၤဒၣ်ဒီးတၢ်သူၣ်ဟ့သးဟ့ တၢ်သူၣ်အၢသးသီသ့ၣ်တဖၣ် အဃိသတးန့ၣ်ဒီး ပတၢ်လဲၤကျဲအပူၤန့ၣ် ဒုၣ်ဒါစ့ၢ်ကီး ကစၢ်ယွၤကဟီထီၣ်ကွံာ် ဒီးပကလဲၤဘၣ်တၢ်လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒီး လံာ်စီဆှံတီအံၤသိၣ်လိပဝဲဒၣ်သ့ၣ်တဖၣ်လၢကွဲးသီၣ်တီၣ်, ဒီးပကဘၣ်လဲၤတၢ် ဒီးကစၢ်ယွၤဆှၢပှၤ ကစၢ်ယွၤဆိၣ်ဂ့ၤက့ၤပှၤလၢ ပတၢ်လဲၤကျဲပူၤလီၤ. ပကိးလီၤကွဲလီၤပသးဆူတၢ်လီၢ်လၢကစၢ်ယွၤဆှၢပှၤ, ဘၣ်ဆၣ်န့ၣ် ပကဘၣ်ဆှၢအဝဲသ့ၣ်တဖၣ်လီၤ. လၢတၢ်ပသုတပျဲပှၤဂၤဆှၢပှၤတဂ့ၤန့ၣ် မၤစၢၤက့ၤပှၤဒီးဒုၣ်ဒါသ့ၣ်တဖၣ်, ကစၢ်ယွၤကဟီထီၣ်ကွံာ်လၢပတၢ်လဲၤကျဲအပူၤ, ဒီးကစၢ်ဧၢ ဆိၣ်ဂ့ၤက့ၤပှၤ ပကထံၣ်န့ၢ်ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ လၢပတၢ်လဲၤကျဲတတီၤဘၣ်တတီၤ လၢတၢ်ကီတၢ်ခဲ တၢ်ဃံတၢ်စ့ တၢ်မဲာ်ထံမဲာ်နိ တၢ်သံတၢ်ပှၢ် တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ ဒီးတၢ်အၢတၢ်သီ အိၣ်ပူၤဒၣ်လဲာ်န့ၣ်န့ၣ် ကစၢ်ယွၤအတၢ်မၤစၢၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤ ကအိၣ်လၢပှဲၤ အိၣ်ထီၣ်ထီဒီးပကအိၣ်စံးဘျုးက့ၤကစၢ်ယွၤ တဘူၣ်ယံၤဃီလၢပတၢ်လဲၤအပူၤကသ့ဒၣ်ဝဲ, မုၢ်နံၤမ့ၢ်ဂ့ၤ မုၢ်နၤမ့ၢ်ဂ့ၤ ကိးဆၢကိးတီၤ ပကအိၣ်ဒီးတၢ်စံးဘျုးက့ၤကစၢ် တဘူၣ်ယံၤဃီကသ့ဒၣ် မၤစၢၤဒီးဆိၣ်ဂ့ၤပှၤလၢ ခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု